ဒီးပကတဲမးလၢ Happy New Year နီၤ, ဝဲဒၣ် February ထီၣ် 1 သီ, ဒီးဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ ကိးဒံကိးဒဲးနီၤ. ဒီပုၢ်ဝဲၢ်သ့ၣ်တဖၣ်ဟဲကွၢ်ယ video clip ဒီး အဝဲသ့ၣ် ပတဲဒ်လဲၣ်နီၤ, ဃ့ယၤလၢကတဲဖျါထီၣ်တၢ်ဂ့ၢ်တခါခါဘၣ်ဃးလၢ ပတဲဒ်လဲၣ်လၢပကညီအသုးမုၢ်ဒိၣ်တပၤနီၤ, မ့ၢ် TKLA ဧါ KKLA ဧါ တသ့ၣ်ညါဘၣ်, ယတဲတသ့တဘၣ်က့ဘၣ်, တၢ်ယတနၢ်ပၢၢ်နၢ်ပှၤဘၣ်, နၢ်ပၢၢ်နာ်က့ တတဲတသ့ဘၣ်, ယကတဲမးအဒ်န့ၣ်နီၤ. တၢ်လၢယအဲၣ်ဒိးဟဲဟ့ၣ်ထီၣ်တၢ်ဆိကမိၣ်တစဲးဖိလၢတဟါညါ ကဲဒ်သိးတၢ်ပဲာ်ထံနီၤဖးဖိတဲန့ၣ်တခါမး, တမ့ၢ်လၢယနၢ်ပၢၢ်နၢ်ပှၤတၢ်နီတမံၤဘၣ်နီၤ. ယမ့ၢ်ဒၣ်ပှၤကစၢၢ်ခိၣ်ဖိတဂၤ, ဒီးတၢ်ဘၣ်ထွဲဘၣ်ဃးဒီးကအိၣ်ဝဲဒီးဒီပုၢ်ဝဲၢ်သ့ၣ်တဖၣ်လၢမ့ၢ်ကမျၢၢ်ဖိနီၤ, တဒူၣ်န့ၣ် ဘၣ်ဃးလၢသုးလၢသံၣ်ဒီး ယတၢ်ဘၣ်ထွဲဘၣ်ဃးဒီးတအိၣ်ဘၣ်နီၤ. ဒီးသ့ၣ်ညါ ဒီပုၢ်ဝဲၢ်သုးခိၣ်သုးနၢ်သ့ၣ်တဖၣ်ဒီး သ့ၣ်ညါလၢသ့ၣ်ညါဒီးသ့ၣ်ညါပှၤယဲန့ၣ် တမ့ၢ်လၢတၢ်ရ့လိာ်မုာ်လိာ် ဂူာ်တံၢ်တံၢ်ဒီးတအိၣ်စ့ၢ်ကီးဘၣ်နီၤ. သုနၢ်ဟူတၢ်ကစီၣ်ဒီးအါဒိၣ်မး, ဒီးတနီၤနီၤဒီး ယကနၣ်က့ၤယကနၣ်တဘူၣ်ဘၣ်. ပှၤဆှၢန့ၢ်ယတၢ်ကလုၢ်ဒီးအိၣ်စ့ၢ်ကီးနီၤ. တၢ်လၢပဘၣ်ဆိကမိၣ်ကွၢ်ထံဆိကမိၣ်န့ၣ် အဝဲဒၣ် ကညီတၢ်ထူၣ်ဖျဲးအသုးမုၢ်ဒိၣ် ကညီတၢ်ထူၣ်ဖျဲးသုးမုၢ်ဒိၣ်, ပကိးလၢ ပတဲယဲလဲၣ် လၢကရၢမိၢ်ပှၢ်တကပၤနီၤ, တၢ်တၢတခါ, တၢ်ခံခါတခါန့ၣ် ပကညီကလုာ်ပကိးလၢကီၢ်သူလ့ၤန့ၣ် ဘၣ်တၢ်ပၢတၢ်ပြး, အအိၣ်ဒီးတၢ်ပၢတၢ်ပြး အိၣ်ဒီးအက့ၢ်အဂီၤလီၤတံၢ်လီၤဆဲး မုၢ်မုၢ်နီၢ်နီၢ်, အိၣ်ဒီးအပတီၢ်ဒၣ်ဝဲခဲလၢာ်ခဲဆ့, အစးထီၣ်လၢဒူသဝီခိၣ်နၢ် စးထီၣ်လၢ အဝဲၤဒၢးခိၣ်မ့ၢ်ဂ့ၤ ဒီးပှၤဘၣ်မူဘၣ်ဒါလၢ ပတဲယၤလဲၣ်လၢကရူၢ်အခိၣ်အနၢ်မ့ၢ်ဂ့ၤ, တဆီတဆီလဲၤကဒီးလၢသုးတကပၤနီၤ, ဒီးလၢပဒိၣ်တကပၤဒီးစ့ၢ်ကီးနီၤ, ဒီပုၢ်ဝဲၢ်ကသ့ၣ်ညါဝဲဂ့ၤနီၢ်ယၤတစဲးဒၣ်ခီနီၤ, ယဒၣ်န့ၣ်ယပှၤနၢ်ပၢၢ်တၢ်ဘၣ်, မ့ၢ်ကမၣ်ဒီးဝံသးစူၤဆိဘၣ်ဒီပုၢ်ဝဲၢ်ကိးဒံကိးဂၤ ဘၣ်မနုၤလဲၣ်, ယ FC သ့ၣ်တဖၣ်မၢယဟဲတဲဘၣ်တစဲး ဒီးအဲၣ်ဒိးနၢ်ဟူလၢနတဲ တဲဝဲဒၣ် ယတဲတဘၣ်က့ဘၣ်, ဒီးယတဲတသ့က့ဘၣ်, ဒီးယတဲတဘူးစ့ၢ်ကီးဘၣ်, ယကဟဲတဲဘၣ်ဖဲ ပကဲကညီဒ်သိးသိးနီၤ, ပသွံၣ်ကညီဒ်သိးသိး, ပကူပသိးဒ်သိးသိး, ဒီးပကျီၢ်ဒ်သိးသိး, ပကတိၤတၢ်ဒ်သိးသိး လၢကညီကစၢၢ်ခိၣ်ဖိတဂၤ အခၢၣ်စး ယကဟဲအဲၣ်ဒိးပဲာ်ထံနီၤဖးဆံးကဲဖိနီၤ, ဖဲလၢတၢ်ခၢၣ်သးလီၤနီၤ, တလဲၤစ့ၣ်တလဲၤထွဲဘၣ်, ဒီးယဃ့ဝံသးစူၤဆိလံနီၤ, စးထီၣ်ယၤတဂ့ၤနီၤ, မ့ၢ်တဘၣ်သုနၢ်ဘၣ်ဒီး မၤတဘၣ်ဘၣ်. ဒီးတၢ်ခဲလၢာ်ခဲဆ့န့ၣ် ပတဲမးလၢ KNLA မ့ၢ်ဂ့ၤ, TKLA မ့ၢ်ဂ့ၤန့ၣ် အဝဲသ့ၣ်အိၣ်ဒီး FC ဒၣ်ဝဲ လၢကမျၢၢ်တကပၤနီၤ, ဖဲလၢထံလီၢ်ကီၢ်ပူၤဒီးလီၤဆီ, လၢကီၢ်သၢဘ့ၣ်တဘ့ၣ်လၢထံချၢကီၢ်ချၢဒီးလီၤဆီ, တၢ်တခါန့ၣ်ဒုး ပတယာ်တဘၣ်က့ဘၣ်နီၤ, ခဲလၢာ်ခဲဆ့လၢဆိကမိၣ်ဒီးဟ့ၣ်ထီၣ်တၢ်ထံၣ်န့ၣ် ပကစံးမးလၢအဘၣ်ဝဲဒၣ်ကိးကပၤဒဲးနီၤ, အဂ့ၤဝဲဒၣ်ခဲလၢာ်ခဲဆ့, ဒီးဘၣ်ဆၣ်သနာ်က့ ပသ့ၣ်ညါလီၤသးလၢပမ့ၢ်ကညီကဒဲကဒဲဒ်သိးသိးန့ၣ်လီၤနီၤ. တၢ်အကတိၤခိၣ်တီမ့ၢ်ဝဲဒၣ်ဒ်န့ၣ်နီၤ, တစဲးဖိနီၤ. ဒီးယတဲအါတဲတသ့က့ဘၣ် ဒီပုၢ်ဝဲၢ်နီၤ, ယတဲအါဒီးတဲတသ့ တဲတဘၣ် တဲတပိၤစ့ၢ်ကီးဘၣ်. တၢ်ကစီၣ်တခါအံၤ hot ကလီၤဝါကိးဝဲ hot, အဝဲကိၢ်ကိၢ်လၢၤလၢၤ တလီၤပံၢ်ဒံးဘၣ်, ကိၢ်ကိၢ်လၢၤလၢၤဒၣ်တၢ်ဒံးလီၤ. ဘၣ်ဃးလၢ ပသုးခိၣ်အဲၣ်စ့ဝါ ဒီးသုးခိၣ်ဖိသီခါ အဝဲသ့ၣ်ဒီးအသုးမုၢ်သ့ၣ်တဖၣ် က့ၤလီၤဝဲဒၣ်လၢ KLA လၢကညီတၢ်ထူၣ်ဖျဲးသုးမုၢ်ဒိၣ်, ဒီးဘၣ်တၢ်ဝံၤဖးအဝဲသ့ၣ် အါအါဂီၢ်ဂီၢ်, ဒီးတၢ်ဝံၤဖးသ့ၣ်တဖၣ်န့ၣ် ယဆိကမိၣ်လၢပှၤလၢအဝံၤဖးတၢ်ဒီးအကတိၤပဲာ်ထံနီၤဖးတၢ်န့ၣ် အတကမၣ်ဘၣ် အကဘၣ်သ့နီၤ, မ့ၢ်တဘၣ်ဘၣ်ဒီးတတဲဝဲစ့ၢ်ကီးဘၣ်. ဒီးကတဲဝဲတနီၤနီၤဒီး အဝဲကဲဝဲ FC တွၢ်ယီၤယိၤဝဲကဲဝဲ FC လၢ ဆီၣ်ထွဲမၤစၢၤနၤန့ၣ်ဒီး မုၢ်တနံၤ အတၢ်ကဲထီၣ်သးကန့ၣ် တနီၤနီၤဒီးသးကဟးဂီၤဘၣ်ဖုး, ဒီးကကတိၤ ဒီး comment တၢ်ကစီၣ်တခါတခါန့ၣ်ဒီး အကလီၤ ဆီလီၤထိၣ်ဒ့ၣ်ဘၣ်ဖုး ဘၣ်ဆၣ်သနာ်က့ဒီး ဒ်ပမ့ၢ်ခိၣ်မ့ၢ်နၢ်တဂၤအသိး, ဒ်ပမ့ၢ်ခိၣ်မ့ၢ်နၢ်တဂၤအသိး, ဒီးပဘၣ်ကနၣ်, ပဘၣ်ကနၣ်ဒီးပဘၣ်ပဲာ်ထံနီၤဖးကဒါက့ၤလၢပနီၢ်ကစၢ်နီၤ, တၢ်လၢနမၤတၢ်န့ၣ် နထံၣ်တၢ်ကီတၢ်ခဲ ပှၤလၢတတိၢ်တၢ်ကီတၢ်ခဲဘၣ် တမ့ၢ်ပှၤမၤတၢ်ဖိဘၣ်. အဃိသတးန့ၣ် တၢ်ဂ့ၢ်လၢယအဲၣ်ဒိးပဲာ်ထံနီၤဖး တကဲဖိလီၤ တဲအါအါတဲတသ့က့ဘၣ်ယဲဒၣ်န့ၣ်, ဒီးတဲအါတဲတဘၣ်စ့ၢ်ကီးဘၣ်, ဒီးတဲအါအါတဲတဘူးစ့ၢ်ကီးဘၣ်, ဒီပုၢ်ဝဲၢ်ကနၢ်ပၢၢ်ယၤတစဲးဖိနီၤ. အဃိသတးန့ၣ် တၢ်အိၣ်ထီၣ်သးခီၣ်ထံးခီၣ်ဘိန့ၣ်မ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လၢ အံးကွၢ်ပၢဆှၢကမျၢၢ်ဖိသ့ၣ်တဖၣ်နီၤ. တၢ်ဂ့ၢ်တၢတမံၤနီၤ. ခံမံၤတမံၤန့ၣ် ပယီၤဒုၣ်ဒါပယီၤသ့ၣ်တဖၣ်န့ၣ် ဟဲဂီၢ်စုဂီၢ်ခီၣ် ဟဲပျၢ်ထီၣ်အသုးမုၢ်သံၣ်ဘိနီၤ, ဟဲမၤနၢၤအီၣ်ဃီပှၤဒူပှၤသဝီဖိ တုၤဖံးဒူသဝီဝဲန့ၣ် မၤနၢၤအီၣ်ဃီဝဲနီၤ. မ့ၢ်သ့ၣ်ညါလၢကီၢ်သူလ့ၤသုးအိၣ်တၢ်လီၢ်ဖဲန့ၣ်န့ၣ် ဝဲခးစုထံလီၤဒီးကျိန့ၣ် ကဲလီၤ. အဃိသတးန့ၣ် တၢ်ဂ့ၢ်န့ၣ် အဝဲ TKLA န့ၣ် အကဲထီၣ်ဝဲသးလၢယဆိကမိၣ်မ့ၢ်တကမၣ်ဘၣ်န့ၣ် ကဲထီၣ်ဝဲသးလၢတၢ်ဂ့ၢ်ဝဲန့ၣ်အဃိ, တမ့ၢ်လၢပှၤတဂၤအတၢ်ဆိကမိၣ်စ့ၢ်ကီးဘၣ်. ဒီးတနီၤနီၤဒီး အဲၣ်ဒိးတြီဆၢပယီၤ, ယကတဲဆိယၤအံၤနီၤ, တနီၤနီၤန့ၣ် အဲၣ်ဒိးခးက့ၤဒုၣ်ဒါဘၣ်မနုၤလဲၣ်လၢ ဟဲဂုာ်ဆူၣ်ဟဲဂုာ်ကၠီၤန့ၢ်တၢ်လီၢ်တၢ်ကျဲဒီး မၤနၢၤအီၣ်ဃီတ့ၢ်လံ ဒူဖိသဝီဖိတုၤဒၣ်လဲာ် မၤဆူၣ်မၤစီၤမၤတရီတပါဒီး အိၣ်ထီၣ်ဝဲဒၣ်လံာ်တၢ်ကစီၣ်န့ၣ် မ့ၢ်န့ၣ်တၢ်ပာ်ဖျါအီၤမးတလၢာ်ကၢကၢလိာ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ. အဃိန့ၣ် လၢတၢ်န့ၣ်အဃိသတးန့ၣ်နီၤ ပှၤလၢအဲၣ်ဒိးခးပယီၤတကဖုဒီးကတြီဆၢကဒုးလီၤပှီၢ်ဝံၤဒုၣ်ဒါပယီၤတဖုန့ၣ်နီၤ အဝဲမၤဝဲတသ့ဘၣ်ခီဖျိလၢ ပတဲဒ်လဲၣ်နီၤ ပကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် တၢ်ပျဲတအိၣ်ဘၣ်အဃိ, ဘၣ်မနုၤတၢ်ပျဲတအိၣ်ဘၣ် ပမ့ၢ်ထိၣ်သတြီၤက့ၤနီၤ သုးက့တဘ့ၣ်တဘ့ၣ်န့ၣ်လီၤဆီ, အဝဲသ့ၣ်အိၣ်ဒီးအရူအသဲးလီၤတံၢ်လီၤဆဲး ဘၣ်မနုၤလဲၣ်တအိးထီၣ်တၢ်ဒုးဘၣ်လဲၣ်န့ၣ် ပမ့ၢ်ကွၢ်ကဒါက့ၤန့ၣ် ပကနၢ်ပၢၢ် ပဲာ်ထံနီၤဖးကၠီၤကယီဖိနီၤ, တၢ်လီၢ်လၢ ဟ့ၣ်တၢ်အဒိနီၤ သုးက့ယဲၢ် ဒီးသုးက့ဃု, ပယီၤသ့ၣ်တဖၣ်န့ၣ် ဟဲထီၣ်ဆှၢထီၣ်အပှၤဒ်သိးလၢကဒုးလီၤပှီၢ်ကမၤလီၤမၢ်ကွံာ် ပပှၤကလုာ်ပှၤကညီပယီၤန့ၣ် အခိၣ်နူာ်လဲၣ်သံဃီလီၤ. ကွၢ်ဝဲဒၣ်တၢ်တဖုန့ၣ်ဒုး မ့ၢ်လဲၤမၤဒ်ကညီဆိကမိၣ်ဝဲဒ်န့ၣ် ဒီးဆှၢထီၣ်သုးမုၢ်ဒိၣ် ဆှၢထီၣ်သုးသံၣ် မုၢ်တနံၤမၤသးယါလီၤ. ဘၣ်ဃ့ၢ်မုၢ်ဟးဖျိးဒီး ဘၣ်အးလီၤက့ၤဝဲအတလ့လၢကီၢ်သူလ့ၤပူၤန့ၣ် ဒီဒူၣ်မးနီၤ, လၢသုးက့ယဲၢ်မ့ၢ်ဂ့ၤ လၢသုးက့ ပတဲလဲၣ် လၢသုးက့ဃုမ့ၢ်ဂ့ၤ, လၢသုးက့လွံၢ်စ့ၢ်ကီး ယတတဲဘၣ်, ယကတဲလၢ ယနၢ်ပၢၢ်အီၤဒီး အိၣ်ဘူးလၢယနၢ်ဟူနၢ်ပှ့ၤအီၤတဆှၢဒီး ယကွၢ်တၢ်ကစီၣ်တစဲးဖိတဆှၢန့ၣ်နီၤ. ဒီးဒီပုၢ်ဝဲၢ်မ့ၢ်ဟဲတဲ ယကတဲဝဲတစဲးနီၤ, မ့ၢ်ကမၣ်ဒီး ဝံသးစူၤဘျီ ဃ့ဝံသးစူၤဆိသုလံ, သုမ့ၢ်သးထီၣ်ယၤ လိၣ်က့ၤလၢသုလီၤ. ခီဖျိလၢသုးက့ယဲၢ်န့ၣ်နီၤ, ပယီၤလၢဖၣ်ပူၣ်တပၤမ့ၢ်ဂ့ၤ ပယီၤဟဲထီၣ်လၢသုးက့ယဲၢ်န့ၣ် မၤနးမၤဖှီၣ် ဒီးဂုၤအီၣ် ပတဲယဲလဲၣ်နီၤ တမျိးတမျာ် ပတဲသ့မး, တမျိးတမျာ်ဝဲဒၣ် ပှၤဒူပှၤသဝီဖိအတၢ်ထူးတၢ်တီၤ တၢ်အီၣ်တၢ်အီသ့ၣ်တဖၣ် အါဒိၣ်မးဒီးဆီၣ်တံၢ်မၤနၢၤ, အဃိန့ၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်လၢ KNLA န့ၣ် တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ဘၣ်ဒုးဒီးတြီဆၢဝဲ အဝဲမ့ၢ်တၢ်လၢဘၣ်မၤ လၢကဟုကယာ်က့ၤ ပှၤကမျၢၢ်သ့ၣ်တဖၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးခံခါတခါန့ၣ် အဝဲဒၣ်မ့ၢ်သုးက့ခံဘ့ၣ်တဘ့ၣ်လၢအိးထီၣ်တၢ်ဒုး ဒီးဒုးဃၣ် ဒုၣ်ဒါပယီၤဘၣ်တူၢ်ဃၣ်က့ၤန့ၣ် မ့ၢ်ဒၣ်သုးက့ဃုန့ၣ်လီၤ. အခီဖျိလၢ ယတဲမ့ၢ်ကီးက့ၤကဒါလီၢ်ခံတစဲးဖိလၢ TKLA ကဲထီၣ်သးန့ၣ် ပှၤသုးခိၣ်သုးနၢ်ပှၤလၢ အသးဘၣ်ထံးဘၣ်ဒိလၢပယီၤမၤနၢၤအီၣ်ဃီထံဖိကီၢ်ဖိန့ၣ် အဝဲသ့ၣ်တဖၣ်န့ၣ် ကဒုးဝဲဒီး ကျဲကအိၣ်ဒ်လဲၣ်လၢကဒုးန့ၣ် အဃိသတးန့ၣ် ဒုးအိၣ်ထီၣ်ဝဲတၢ်ကရူၢ်ကရၢတခါလၢကီၢ်သူလ့ၤအသုးမုၢ်ဒိၣ်ဒ်သိးလၢ ကဒုးဘၣ်ပယီၤလၢတၢ်သဘျ့အပူၤ ကဒုးဘၣ်ပယီၤလၢတၢ်သဘျ့ပူၤ ဒ်သိးတၢ်တြီသုတအိၣ်လၢ အဝဲ ခိၣ်နၢ်လၢတၢ်ဖီခိၣ်တဂ့ၤန့ၣ် အဝဲသ့ၣ်န့ၣ် ယနၢ်ပၢၢ်ဒ်န့ၣ်မး, ယနၢ်ပၢၢ်ဒ်န့ၣ် ဒုးအိၣ်ထီၣ်ဒီး ပှၤလၢ အအဲၣ်အပှၤကလုာ်ပှၤလၢအဟ့ၣ်လီၤသးသမူသ့ၣ်တဖၣ်န့ၣ်ဒီး အဝဲလဲၤတြီဆၢဝဲဒုၣ်ဒါပယီၤ, ပကထံၣ်ဘၣ်လၢတၢ်ကစီၣ်ပူၤဒီး မၤန့ၢ်ဒုၣ်ဒါပယီၤတၢ်လီၢ်အါအါဂီၢ်ဂီၢ်ဒီး ပသုးမုၢ်စ့ၢ်ကီး, ပသုးမုၢ်သံၣ်ဘိစ့ၢ်ကီး ဘၣ်ဟ့ၣ်လီၤကွံာ်အသးသမူ အါဂၤစ့ၢ်ကီးန့ၣ်လီၤ. နာ်က့ဒီး ကဲထီၣ်ဝဲတၢ်အုၣ်သးကီၤသးတမံၤလၢ ပတဲဒ်လဲၣ် သုးခိၣ်အဲၣ်စ့ဝါမ့ၢ်ဂ့ၤနီၤ သုးခိၣ်ဒးဘီမ့ၢ်ဂ့ၤဒီး ပှၤလၢအဖီလာ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်မၤနၢၤတၢ် ဆီၣ်သနံးဖျိးထီၣ်က့ၤဒုၣ်ဒါပယီၤ မ့တမ့ၢ်ဘၣ်န့ၣ် ပှၤကညီဖိကနးနီၤ ဘၣ်မနုၤလဲၣ် အိၣ်ဒီးဒူသဝီသ့ၣ်တဖၣ်ဒီဒူၣ်ဒီထၢနီၤ သဝီသ့ၣ်တဖၣ်ဒီးတုၤ တနီၤနီၤန့ၣ် ယလဲၤတုၤနီၤ ကဲ လီၤဂာ်မသိးဝ့ၢ်နီၤ အလဲၤထီၣ်လဲၤထီဝဲ ဒိၣ်မး ဘၣ်ဆၣ်န့ၣ် ပယီၤသ့ၣ်တဖၣ်န့ၣ် ဟဲဆးလီၤအစခါ ဟဲသၢထီၣ်အပှၤသ့ၣ်တဖၣ် ခးစုထံလီၤကျိဖးဒိၣ် အဃိန့ၣ် ပပှၤကညီဒ်မ့ၢ်ကညီ အဝဲသုးအသိးန့ၣ် တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ဘၣ်ဟံးထီၣ်စုကဝဲၤဒီး ဘၣ်တြီဆၢဝဲသ့ၣ်နီၤ. ခီဖျိလၢကီၢ်သူလ့ၤသုးမုၢ်ဒိၣ်အိၣ်ထီၣ်ဝဲတၢ်ဂ့ၢ်တခါအံၤ အဃိယဆိကမိၣ် ကမ့ၢ်တၢ်ဒုးတခါလၢ အဝဲ ပတဲဒ်လဲၣ်နီၤ ဘျုးထီၣ်ဒုးအိၣ်ထီၣ် ကရူၢ်ကရၢတခါအံၤ သွံၣ်ကညီဒ်လီၢ်လီၤလီၤ ပှၤကညီလီၤ. ဒီးအိၣ်ဒီးတၢ်သဘျ့လၢကခးပယီၤ တခါ က့ၤကွၢ်ကဒါက့ၤလၢ သုးက့လၢတခးပယီၤဘၣ်န့ၣ်နီၤ ပကတဲမးလၢဘူးဘူးတံၢ်တံၢ်ဒီး ယအိၣ်တၢ်ဆိတၢ်လီၢ်န့ၣ်မ့ၢ်ဒၣ်သုးက့နွံနီၤ ပတတဲမးလၢခိၣ်နၢ်သ့ၣ်တဖၣ်တအဲၣ်ပှၤကလုာ်ပှၤကညီဘၣ်တမ့ၢ်ဘၣ်, တအဲၣ်ထံဖိကီၢ်ဖိဘၣ်တမ့ၢ်ဘၣ်, အဝဲသ့ၣ်အဲၣ်ဝဲဒၣ်ခီနီၤ, အဲၣ်ဝဲဒၣ်ခီ တနီၤနီၤန့ၣ်လၢ social ပူၤဒီး ယကွၢ်ကွၢ်ဒီး ပှၤအါဂၤအဟ့ၣ်ထီၣ်တၢ်ထံၣ်ဒီး အဘၣ်လၢအဝဲသ့ၣ်တၢ်ဆိကမိၣ်ဒီးဘၣ်မး, ဘၣ်ကစီဒီကိးကပၤဒဲးနီၤ, ဘၣ်ဆၣ်နာ်က့ပခိၣ်ပနၢ်လၢသုးက့နွံတကပၤန့ၣ် ခီဖျိလၢတအိးထီၣ်တၢ်ဒုးဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကမျၢၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤနီၤ. မ့ၢ်အိးထီၣ်ဘၣ်တၢ်ဒုးန့ၣ် လူပျဲကီၢ်ဆၣ်သ့ၣ်တဖၣ်န့ၣ် လၢလူပျဲဒီးတုၤလၢသူမှဲနံၤန့ၣ် ပှၤဃ့ၢ်မှံဟးဖျိးကအိၣ်ထီၣ်ဝဲ ပှၤအိၣ်လၢဟံၣ်လၢဃီလၢ ဖံးအီၣ်မၤအီၣ် ပှၤတၢ်ထူးတၢ်တီၤသ့ၣ်တဖၣ်န့ၣ် ကဘၣ်ပာ်တ့ၢ်ဝဲဒၣ် ကဘၣ်ဃ့ၢ်ဃီၤဝဲဒၣ် ကဘၣ်ဃ့ၢ်ပူၤဖျဲးသးတဘၣ်တဘၣ်န့ၣ် ကဘၣ်ဃ့ၢ်ဃီၤလၢသူမှဲနံၤ ကဃ့ၢ်ဃီၤလၢယိၤကီၢ်လၢမဲၢ်တရံးတခီတပၤ, အဝဲန့ၣ် ယတၢ်ထံၣ်လီၤဆီဒၣ်တၢ်တဂၤလီၤ မ့ၢ်ကမၣ်ဒီးဝံသးစူၤနီၤ. အခီဖျိလၢခိၣ်နၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ ချံဝဲတန့ၢ်ဘၣ် ပီၢ်ဝဲတဂၤဘၣ် လၢကဘၣ်တူၢ်လိာ်ဝဲကမျၢၢ်သ့ၣ်တဖၣ် တၢ်ကီတၢ်ခဲမ့ၢ်အိၣ်ထီၣ်လၢတၢ်ဒုးအဃိန့ၣ် ဂံၢ်ဘါလၢအိၣ်ဒီးပှၤန့ၣ် တလၢတပှဲၤဘၣ်အဃိသတးန့ၣ် ကကဲထီၣ်ဘၣ်ဖုးတၢ်ကီတၢ်ခဲ လၢပပှၤကမျၢၢ်သ့ၣ်တဖၣ်န့ၣ် စံးဝဲယ့ကျိၤ လၢကမျၢၢ်သ့ၣ်တဖၣ်မၤအီၣ်ဝဲလၢပှၤတဝီဖိ အတၢ်ဖံးတၢ်မၤမ့ၢ်ဂ့ၤ အတၢ်စံၣ်ကါမ့ၢ်ဂ့ၤ အတၢ်ဘုၣ်အီၣ်ဘီးအီၣ် တၢ်ဆါတၢ်ပှ့ၤမ့ၢ်ဂ့ၤန့ၣ် အဝဲကဘၣ်စတီးဝဲအသးခဲလၢာ်ခဲဆ့အဃိသတးန့ၣ် အဝဲတၢ်ဒုးတအိးထီၣ်သးဘၣ်လၢသုးက့နွံတကပၤန့ၣ် ပှၤတနီၤနီၤဒီး ကတဲဝဲအမံၤဘၣ်ဆၣ်ယဲဒၣ်န့ၣ် ဒ်ယအိၣ်ဘူးအိၣ်တံၢ်န့ၣ် ယနၢ်ပၢၢ် ယတစဲးတမှဲၤနီၤ ဘၣ်မတၤဒ်လဲၣ် ခိၣ်နၢ်သ့ၣ်တဖၣ်န့ၣ် ပတဲမးလၢအတၢ်ထံၣ်ထီခီလံနီၤ အတၢ်ထံၣ်လၢအဝဲသ့ၣ် vision န့ၣ် အထီလံ မ့ၢ်မၤဒ်န့ၣ်န့ၣ် တၢ်ကီတၢ်ခဲကကဲထီၣ်သးတၢ ခံ သၢ လွံၢ် ယဲၢ် တုၤလၢချံတန့ၢ်ပီၢ်တဂၤလၢၤဘၣ် ကကဲထီၣ်ဝဲသးသ့ၣ်သ့ၣ်ဒီး ခိၣ်နၢ်သ့ၣ်တဖၣ်န့ၣ်ဒီး အိၣ်ဝဲကစုဒုဖိ ဒီး တဟ့ၣ်လီၤတၢ်ကလုၢ် လၢကဘၣ်ဒုးခးပယီၤဘၣ်. အဃိသတးန့ၣ်ဒီး ထံဖိကီၢ်ဖိဒီး ဖံးအီၣ်မၤအီၣ်သ့ဝဲဒၣ်ဒ်သိး အနီၢ်မၢၢ်လီၢ်လီၢ် ကိးမုၢ်နံၤဒဲး လဲၤလၢသံၣ် လဲၤလၢဃု လဲၤကွၢ်ပနၢ် လဲၤကွၢ်ကျီၢ် လဲၤကူးဘုကူးဟုနီၤ ဟးက့ၤဒီး အိၣ်ဒီးဖိဒီးလံၤဒီးဟံၣ်ဖိဃီဖိနီၤ ဃီဖိဃီလံၤ ဒီးတၢ်ပတဲဒ်လဲၣ်နီၤ အီၣ်ဘှံးအီၣ်ဆၢ အဝဲန့ၣ်မ့ၢ်တၢ်လၢအဂ့ၤစ့ၢ်ကီး ကျဲတဘိနီၤ ကျဲတဘိ ပမ့ၢ်တဲဒ်န့ၣ် ပှၤလၢအသးဟ့ဒုၣ်ဒါပယီၤန့ၣ် အတစဲးဘၣ်ပသ့ၣ်ညါလံ ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် ကယီၤပှီၤကပုာ်လုာ် ဘူးဖဲလဲၣ် အဃိသတးန့ၣ် ပမ့ၢ်တဲလိၤလိၤ တမ့ၢ်လၢဃူထီၣ်ခိၣ်ဃူထီၣ်နၢ်ဘၣ် အဝဲန့ၣ် အဘၣ်ကဒီးတဘိက့ၤ ဒီပုၢ်ဝဲၢ်သ့ၣ်န့ၣ် အဘၣ်ကဒီးတဘိလၢခိၣ်နၢ်သ့ၣ်တဖၣ်အတၢ်ထံၣ်န့ၣ် လၢတအဲၣ်ဒိးလၢထံဖိကီၢ်ဖိဒူဖိသဝီဖိဘၣ်ကီဘၣ်ခဲဘၣ် အဃိသ့ၣ်သ့ၣ် ကမ့ၢ်ဘၣ်သးဒ်န့ၣ်သ့ၣ်သ့ၣ် ဒ်သိးယတၢ်ပဲာ်ထံနီၤဖးသ့ၣ်သ့ၣ်န့ၣ်လီၤ. ဒီပုၢ်ဝဲၢ်ဒီး comment သ့နီၤ clip video တ clip တၢ် ဂိၤမီၣ်တကိးမၢယတဲဒီး တဘျုးဂၤလံ ယတဲတသ့တဘၣ် တဲတဘၣ်တပူၤလၢၤယ့ၢ်ဘၣ်နီၤ နာ်က့ဒီးယတဲမးတဟါညါအံၤ ယဆိကမိၣ်သးလၢယတဲဝံၤလံဘၣ် ခီဖျိလၢ TKLA ကဲထီၣ်သးန့ၣ် ခီဖျိဒ်လဲၣ်နီၤ ဒ်သိးလၢကခးဒုၣ်ဒါပယီၤလၢတၢ်သဘျ့အိၣ်ဒီးတၢ်သဘျ့ ဒီးဒီပုၢ်ဝဲၢ်ကိးဂၤဒဲးကဲ FC လၢ TKLA ဒီးထံၣ်ဝဲဒၣ် သုးခိၣ်အဲၣ်စ့ဝါက့ၤလီၤကဒါလၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်ဒီး တနီၤနီၤဒီး ကၠီၣ်တဲၣ်ကိးဝဲ ဖံးဝါ သးဟးဂီၤ သးဘၣ်ဒိ ပကဲန့ၣ် FC န့ၣ် ပဆီၣ်ထွဲနၤ ဒီးပမၤစၢၤနၤ ဖဲလၢတၢ်လိၣ်ကိးဘျီဒဲး ဘၣ်ဆၣ်သနာ်က့ ဘၣ်မနုၤလၢနက့ၤလၢန့ၣ်လဲၣ် တၢ်သံကွၢ်န့ၣ် အိၣ်ထီၣ်ဝဲဒၣ်ဒ်န့ၣ်, တနီၤနီၤန့ၣ် ဖးလၢ comment ပူၤဒီး ယတၢ်လီၤန့ၢ်ဘၣ်ယသးယဲနီၤ, အတဘၣ်နီတမံၤဘၣ်, ကညီကလုာ်ဒ်သိးသိး, ခီဖျိလၢ တၢ်လၢ KNLA ဒီးကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ဝဲကညီ ဒီကလုာ်အတၢ်ထူၣ်ဖျဲးသုးမုၢ်ဒိၣ်, အဃိန့ၣ် အိၣ်ထီၣ်ထီဝဲလၢကညီဖိခဲလၢာ် တၢ်ပၢတၢ်ပြးအဖီခိၣ်, ဒ်သိးလၢ ကဟုကယာ်, ကမၤထူၣ်ဖျဲး, ကဒုးထူၣ်ဖျဲးက့ၤ ထံဖိကီၢ်ဖိသ့ၣ်တဖၣ်လၢ ဒုၣ်ဒါပယီၤအစုပူၤလၢကဘၣ်တၢ်ဆီၣ်တံၢ်မၤနၢၤန့ၣ်လီၤ. တၢ်လီၢ်တတီၤတီၤလၢတၢ်ဆီၣ်တံၢ်မၤနၢၤမ့ၢ်တအိၣ်ဘၣ်န့ၣ် ပပှၤကညီန့ၣ် အဲၣ်တၢ်မုာ်, တဃုတၢ်အ့ၣ်လိာ်လၢညါဘၣ်. ခီဖျိလၢဒုၣ်ဒါပယီၤ ခးသံမၤသံမၤဝီပပှၤထံဖိကီၢ်ဖိပပှၤကလုာ်အဃိသတးန့ၣ် ပသုးမုၢ်သံၣ်ဘိသ့ၣ်တဖၣ်တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ဘၣ်တြီဆၢဝဲဒၣ်န့ၣ်လီၤ. တၢ်လီၢ်လၢအမ့ၢ်ကၢ်တက့ၢ် တၢ်လီၢ်လၢ အဝဲဒၣ်မ့ၢ်တကဲထီၣ်သးဒ်န့ၣ်ဘၣ်သၢပျၢၤပျၢၤန့ၣ် ပဆိကမိၣ်သးလၢအိၣ်မ့ၢ်သ့ဒီး ပပှၤခိၣ်ပှၤနၢ်အထိၣ်ဝဲကၠီၤဝဲဒီး အကဘၣ်ထူဝဲတနီၤနီၤက့သနီၤ မ့ၢ်တဘၣ်ခဲလၢာ်ဘၣ်. အဃိန့ၣ် မ့ၢ်တၢ်လၢယအဲၣ်ဒိးဟဲတဲတစဲးဖိလီၤ. ယတတဲအါအါဘၣ်, ယတဲကၢ်ဃၢၤတသ့ဘၣ်, ယကနုာ်လီၤတဲလၢန့ၣ်တပၤတဘၣ်ဘၣ်, န့ၣ်တပၤတဘၣ်ဘၣ် တဲတသ့ဘၣ်. ယဲဒၣ်န့ၣ် ယအိၣ်လၢထံဆၢကီၢ်ဆၢအံၤ, ခဲကီန့ၣ် စံၣ်နုာ်တနီၢ်ကူဖျီၣ်ခံလၢၤဘၣ်, တနီၣ်ဒိးခီၣ်ဖံးလၢၤဘၣ်. ယတဲလိာ်ကွဲးတၢ်လီၤနီၤ, ယဲဒၣ်ဒုၣ်ဒါတအိၣ်ဘၣ်. အိၣ်ဒၣ်လၢမၤဂ့ၤလီၤ, လၢသုးက့နွံ လၢ ဖိသၣ်လၢကၠိတကပၤ, ယလဲၤလီၤဒီးမၤစၢၤဘၣ်ဖဲန့ၣ် 4 နံၣ် 5 နံၣ်လံ, 4 နံၣ် 5 နံၣ်က့ဒီး ယအိၣ်ဘှံးက့ၤလၢတၢ်မၤ ယဆိကမိၣ်လၢ ခိၣ်နၢ်တဘျုးဂၤဒီးကထံၣ်ဘၣ်ယၤ ကသ့ၣ်ညါယၤ, မ့တမ့ၢ်လၢလီၤဒုးလီၤဒဲးဘၣ်ဆၣ်သနာ်က့ဒီး ယလဲၤပလၢၢ်ဘၣ်ဖဲန့ၣ်ဒီး ယသ့ၣ်ညါ ဘၣ်ဆၣ်ပတမ့ၢ်လၢသုးက့နွံအိၣ်ဃိဒိတမ့ၢ်ဘၣ်, တၢ်ဒုးကဲထီၣ်ဖဲန့ၣ်ဒီး သုးက့နွံဒီး ပတဲမးလၢ တၢ်ချံတၢ်သၣ် ဘုဘ့ၣ်ဘုသး မတၤဒုမ့ၢ်လဲၣ်နီၤ တၢ်ပြံကဒံပြီကဒီးဒီး လီၤအဲၣ်က့လီၤဟးထီၣ်လၢသုးက့နွံလီၤ. အဝဲန့ၣ်မ့ၢ်လီၢ်ခၢၣ်သး, အဃိန့ၣ် ကဘၣ်အိၣ်မူဝဲသ့သ့ဘၣ်ဘၣ်, ခိၣ်နၢ်ဒီးကဘၣ်ကၠီၤဝဲသးသ့သ့ဘၣ်ဘၣ်, ယတမ့ၢ်တဲလၢခိၣ်နၢ်ပှၤအံၤပှၤနုာ်မ့ၢ်ဘၣ်နီၤ, တဂၤဂ့ၤတဂၤဂ့ၤမး လၢကဲထီၣ်ခိၣ်ကဲထီၣ်နၢ် ယဆိကမိၣ်လၢ တၢ်လဲၤခီဖျိအိၣ်ဝဲအနံၣ်ပှဲၤအလါပှဲၤ လၢတြီဆၢမၤတၢ်ပၢၢ်ဆၢဒီး ဒုၣ်ဒါပယီၤမီၤစိရိၤန့ၣ်ဒုး တၢ်လဲၤခီဖျိကအိၣ်ဝဲ, တနီၤနီၤကသူက့ၤဝဲ idea ကသူက့ၤဝဲ တၢ်ဆိကမိၣ်ကသူဝဲခိၣ်နူာ်, တၢ်လၢတၢ်ဒုးန့ၣ် တမ့ၢ်ထဲလၢဘၣ်ဒုးလၢကျိဖျီခိၣ်ထီးတခါဘၣ်နီၤ. တၢ်ဒုးဆၢကတီၢ်နၣ်ရံၣ်ခဲအံၤန့ၣ် ပှၤဒုးက့ၤတၢ်လၢ စပွဲခိၣ်ဒီးအိၣ်က့ၤ, ပှၤဒုးက့ၤတၢ်လၢ idea လၢတၢ်ဆိကမိၣ်ဆိကမးဒီးအိၣ်က့ၤ, ပှၤဒုးက့ၤတၢ်လၢ psychology ဒီးအိၣ်က့ၤ, အဝဲဒၣ်န့ၣ်ပတကျၢၤဘၣ်နီၤ, အိၣ်ဒၣ်တၢ်ပဟဲတဲကအံၤလီၤ. ဒီး သုးက့လၢအဒုးတၢ်သ့ၣ်တဖၣ်နီၤ, သုးက့လၢအဒုးတၢ်သ့ၣ်တဖၣ်န့ၣ် မ့ၢ်တၢ်တြီဆၢက့ၤဝဲဒုၣ်ဒါလၢဟဲနုာ်လီၤဒီး ထံဖိကီၢ်ဖိသ့ၣ်တဖၣ်ဘၣ်နးဘၣ်ဖှီၣ်ဝဲအဃိသတးန့ၣ် သုးက့သ့ၣ်တဖၣ်န့ၣ် ဂဲၤဆၢထၢၣ်ဒီးထီဒါက့ၤဒုၣ်ဒါပယီၤ ပဝဲကိးမးလၢ အဝဲ hero, hero, my hero of Karen န့ၣ် ပတဲသ့မးနီၤ. ဒီးသုးက့လၢအတဒုးတၢ်ဘၣ်သ့ၣ်တဖၣ်ဒီး ပကိးလၢ အဝဲသ့ၣ်ပကိးလၢ hero ဒီးပကိးသ့စ့ၢ်ကီးလီၤ. ဘၣ်မနုၤလဲၣ် အဝဲထိၣ်ထံကၠီၤထံဝဲဒၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်အိးထီၣ်တၢ်ဒုး အမဲာ်ဖံးခိၣ်ကွၢ်ဆၢၣ်မဲာ်န့ၣ် ထံဖိကီၢ်ဖိကဘၣ်နးဘၣ်ဖှီၣ်ဒ်လဲၣ်, ကဘၣ်ကီဘၣ်ခဲတုၤလဲၣ်. ယဆိကမိၣ်လၢပှၤတပာ်န့ၣ်ဒၣ် အအီၣ်ဘၣ်မ့ၤလၢပမဲာ်ညါ အိၣ်ဖျဲၣ်လၢပမဲာ်ညါ အီလုၢ်ထံလၢပမဲာ်ညါဒီး အတၢ်ထိၣ်ထံကၠီၤထံဒီး တဘၣ်ဘၣ်ဒီးပသမၢတသ့ဘၣ်နီၤ. အဘၣ်ကအိၣ် လၢပအါဂၤတၢ်ထံၣ်ဒီးတဘၣ်ဘၣ်ဒီးကအိၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်ဒီးယနၢ်ပၢၢ်လၢ အဝဲဆၢတဲာ်ဝဲလၢအဂ့ၤကတၢၢ်လံန့ၣ်လီၤနီၤ လၢယတၢ်ပဲာ်ထံနီၤဖးမးနီၤ. ဆူမဲာ်ညါတခါနီၤ ဒီပုၢ်ဝဲၢ်သ့ၣ်, ဘၣ်မနုၤလၢသုးခိၣ်အဲၣ်စ့ဝါဒီး ဖးသီခါ က့ၤလီၤမၤသကိး က့ၤလီၤနုာ်လီၤကဒါက့ၤလၢ KNLA အပူၤလဲၣ်နီၤ, က့ၤနုာ်လီၤကဒါလၢ ကညီတၢ်ထူၣ်ဖျဲးသုးမုၢ်ဒိၣ်အပူၤလဲၣ်နီၤ. ပှၤအါဂၤ အိၣ်ဒီးတၢ်သံကွၢ် ပှၤအါဂၤဒီး သံကွၢ်ဒီးစံးဆၢဒၣ်အဝဲ, ပှၤအါဂၤဒီး အသးဟးဂီၤအိၣ်စ့, ပှၤအါဂၤဒီးသးခုဒီးကအိၣ်စ့နီၤ. ဘၣ်ဆၣ်သနာ်က့ ပဘၣ်သ့ၣ်ညါ တၢ်လၢအလိၣ်ဒိၣ်ကတၢၢ်န့ၣ် ပဘၣ်သ့ၣ်ညါသုးခိၣ်အဲၣ်စ့ဝါမ့ၢ်ကညီ, အဝဲမ့ၢ် hero တဂၤ လၢတူၢ်သံသးထီဘိန့ၣ် အသးသမူလၢတၢ်သံအပူၤ ဒီးအသုးမုၢ်သံၣ်ဘိသ့ၣ်တဖၣ်နီၤ. တၢ်တခါန့ၣ် အဝဲဘူၣ်, ပှၤတဘူၣ်ဘၣ် အဝဲဘူၣ်, ပှၤထီၣ်တၢ်လီၢ်တန့ၢ်ဘၣ် အဝဲကျဲးစၢးမၤဝဲ လၢကတၢၢ် ပမ့ၢ်ကွၢ်က့ၤလၢအပူၤကွံာ်န့ၣ် ပှၤကဝီၤပှၤဒွဲၣ်အူဝဲအကါခဲလၢာ်ခဲဆ့, အကစၢ်ဘၣ်ဃ့ၢ်ပူၤဖျဲးအသးသမူ, ပှၤမၤတၢ်လၢ ထံဂ့ၢ်ကီၢ်ဂ့ၢ် ပှၤမၤတၢ်လၢထံကီၢ်ပှၤကလုာ်ဂီၢ် တမ့ၢ်တၢ်လၢအဘီၣ်တလီၢ်ဘၣ် ဒီပုၢ်ဝဲၢ်နီၤ, လုၢ်ဖိတဘိလီၤ မ့ၢ်သီၣ်တဲာ်လီၤန့ၣ် နသးသမူန့ၣ် ဟးဂီၤဖဲန့ၣ်, ဘၣ်မတၤဒုလဲၣ် လၢအဝဲက့ၤလီၤက့ၤ ဒီးလၢယတၢ်ဆိကမိၣ်နီၤ ယတသံကွၢ်သံဒိးဘၣ်တၢ်နီတမံၤဘၣ် ဒီး ပတဲမး ဂိၤမီၢ်သီခါ နာ်က့ ယတတဲဘၣ်တၢ်ဒိးနီတမံၤဘၣ် ဖဲတၢ်ဂ့ၢ်စးထီၣ်သး ဒီးတၢ်ကစီၣ်လီၤဝဲသ့ၣ်တဖၣ်န့ၣ် ယတဆဲးကျိးတဘူၣ်စ့ၢ်ကီးဘၣ်, ဒီးယတအဲၣ်ဒိးနၢ်ဟူတၢ်နီတမံၤစ့ၢ်ကီးဘၣ်. မ့မ့ၢ်လၢ ယဆိကမိၣ်သးလၢ ပှၤကါဃၢၤလၢပှၤမၤတၢ်ကစီၣ်ဖိဒီး အကသ့ၣ်ညါဝဲ ဂ့ၤနီၢ်မ့ၢ်ယၤ ယတသ့ၣ်ညါဘၣ်. ခီဖျိလၢက့ၤနုာ်လီၤလၢ KNLA အပူၤန့ၣ် သ့ၣ်ညါဝဲဒၣ် တၢ်လၢ KNLA လၢယတၢ်ဆိကမိၣ်တဂၤလီၤနီၤ, သ့ၣ်ညါဝဲလၢမ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်တၢ်ဂၢၢ်တၢ်ကျၢၤ မ့ၢ်တၢ်လၢအအိၣ်ဒီးအခံတခါ အိၣ်ဒီးအက့ၢ်အဂီၤ အစးထီၣ်သး ခီၣ်ထံးခီၣ်ဘိလဲၤတဆီတဆီဆီဆီန့ၣ် မ့ၢ်တၢ်လၢအဂၢၢ်အကျၢၤ, အဃိသတးန့ၣ် ခံခါတခါန့ၣ် ကဘၣ်မ့ၢ်တၢ်ပနီၣ်တခါခါ ပဘၣ်ဆိကမိၣ်လၢ အ plus တပၤနီၤ, ပဘၣ်ဆိကမိၣ်လၢ plus တပၤလၢ အမ့ၢ်တၢ်ပနီၣ်လၢအဂ့ၤတခါခါလၢ ပကဒိးန့ၢ်ဘၣ် ကလဲၣ်နီၤ ပကန့ၢ်ဘၣ် သုးခိၣ် သုးနၢ်လၢအအိၣ်ဒီးတၢ်ဒူတၢ်ဃိၤလၢ ကဒီသဒၢကတြီဆၢန့ၢ်ထံဖိကီၢ်ဖိပှၤကလုာ် ပှၤကညီသ့ၣ်တဖၣ်အဂီၢ်, အဝဲထီဘိဟ့ၣ်လီၤသး, တမ့ၢ်ယဃုထီၣ်ဘၣ်, ယဒၣ်န့ၣ် လၢ နီၢ်တဂၤအတၢ်ရ့လိာ်န့ၣ် တမ့ၢ်လၢယသ့ၣ်ညါအီၤစ့ၢ်ကီးဘၣ်, ထံၣ်ဘၣ်ဒီးထံၣ်ဘၣ်အီၤကဒါယၢၢ်, ကတိၤသကိးဘၣ်တၢ်ကဒါယၢၢ် နာ်က့ခီဒီး တၢ်ပှၤကဲခိၣ်ကဲနၢ်မ့ၢ်ပလဲၤမၤဘူးမၤတံၢ်အီၤ အါအါဒီးတဘူၣ်စ့ၢ်ကီးဘၣ်, အဝဲသ့ၣ်အိၣ်ဒီးအရူအသဲ အိၣ်ဒီး bodyguard အိၣ်ဒီးမတၤဒ်လဲၣ် တဘျုးမံၤနီၤ, အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤန့ၣ် ပဘၣ်ဆိကမိၣ်အီၤမ့ၢ်ထံနီၤ, ပှၤအါဂၤဒီးကသူၣ်ထီၣ်သးဟ့ဒီးကပဲာ်ထံနီၤဖးဝဲလၢအကမူၤကမၣ်ဒီးကအိၣ်ဝဲဘၣ်ဖုး, ဘၣ်ဆၣ်သနာ်က့ဒ်နမ့ၢ်ခိၣ်မ့ၢ်နၢ်တဂၤန့ၣ် နဘၣ်ဆၢထၢၣ်ဂၢၢ်ကျၢၤဒ်သိး နကဲလၢတဖျၢၣ်အသိးနီၤ, ကလံၤကစၢ်နၤ လပီကတဲာ်နၤ ဘၣ်ဆၣ်သနာ်က့ နမ့မ့ၢ်ထူန့ၣ်ထူလီၤ, ထူလီၤတဲာ်လီၤဟီၣ်ခိၣ် ဒ့နာ်က့သ့ၣ်ဂ့ၤန့ၣ် တထီၣ်အ့ၣ်ဘၣ် ထုးထီၣ်န့ၣ်ထူလီၤ, အဝဲန့ၣ် တၢ်လၢအဲၣ်ဒိးတဲနီၤ, အဝဲမ့ၢ်တဘၣ်ဒီပုၢ်ဝဲၢ်တနီၤနီၤအသးဘၣ် မ့ၢ်ကွၢ်ဘၣ်ဖုး တမ့ၢ်ယတဲတၢ်ကစီၣ်ဘၣ်နီၤ, ယမၤတၢ်လၢဟးဃုအီၣ်ဃးအီၣ်န့ၣ် ဘၣ်ဆၣ်သနာ်က့ ဒီပုၢ်ဝဲၢ်မၢယဟဲပဲာ်ထံနီၤဖး ကဒီးတစဲးဖိဒီး ယကတဲဒိးကွၢ်နီၤ, မ့ၢ်တတဲဘၣ်ဒီး ကၠီဒံနိဂၤဒီးမၢတဲ တကဲဒီးအဲၣ်ဒိးနၢ်ဟူဒီး တတဲဝဲ ကလဲၤဃီလဲၣ်နၤကန့ၣ်မး, တဟါညါယဟဲတဲညီ ထးခိၣ်ထူၣ်ဖျဲးညီစဲးဖိ, နာ်က့ဒီးမ့ၢ်ဘၣ်ဂ့ၤကမၣ်ဂ့ၤဒီး သးထီၣ်ယၤတဂ့ၤ, ယဒုၣ်ယဒါတအိၣ်ဘၣ်, ယတကဲဒုၣ်ကဲဒါဒီးပှၤနီတဂၤဘၣ်, ယမ့ၢ်ကညီဖိတဂၤလီၤ, ကညီဖိတဂၤလၢကီၢ်ကၠီၣ်တဲၣ်ပူၤ, လၢယိၤကီၢ်ကစၢၢ်ခိၣ်, ဒီးယအဲၣ်စ့ၢ်ကီးယပှၤကလုာ် လၢကီၢ်လါတကပၤ လၢကီၢ်သူလ့ၤတကပၤ ကိးဂၤဒဲး, ယသးကညီၤစ့ၢ်ကီးအဝဲသ့ၣ်ဖဲတၢ်ကီတၢ်ခဲအဆၢကတီၢ်, ပဝဲထီဘိန့ၣ် ပဘါထုကဖၣ်လၢအဝဲသ့ၣ်အဂီၢ်, လၢ တသ့ဖဲအသ့န့ၣ် ပဃုစၢၤ အဝဲ ကလဲၣ်နၤ ပတၢ်အိၣ်ဖှိၣ် ပဒူပတဝီၤ မ့ၢ်ဟဲထီၣ်လၢ ပှၤဃ့ၢ်မုၢ်ဟးဖျိးန့ၣ် ပရဲၣ်ကျဲၤတသ့ဖဲအသ့, အဃိသတးန့ၣ် ဆိကမိၣ်နီတမံၤတဂ့ၤ, ယပဲာ်ထံနီၤဖးတၢ်တခါအံၤ ဆူမဲာ်ညါတထံၣ်တၢ်ဂ့ၢ် ခီဖျိလၢ ဘၣ်မနုၤလဲၣ်လၢဘၣ်ဟးက့ၤလီၤလၢ KNLA လဲၣ်, ပကွဲးစ့ဝါ အိၣ်လၢကီၢ်သူလ့ၤသုးမုၢ်ဒိၣ်ဒီး TKLA လဲၣ် ဘၣ်မနုၤဟးက့ၤလဲၣ်, ဘၣ်မနုၤလၢဟးက့ၤလဲၣ်, ကညီန့ၣ် အကရူၢ်ကရၢန့ၣ် အအါတလၢ ဒီပုၢ်ဝဲၢ်နီၤ, အါတပျၢ်စဲးဖိ နပၢ ဟီၣ်ကဝီၤဝဲန့ၣ် အဲၣ်ဒိးမၤထီၣ်ကရၢဝဲန့ၣ်, ပၢဒီးလၢန့ၣ် အဲၣ်ဒိးဟံးစိဟံးကမီၤလၢဝဲန့ၣ်, ပၢဒီးလၢန့ၣ်တပၤ အဲၣ်ဒိးမၤလၢန့ၣ်, ကအိၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်ပၢတၢ်ပြးဖီလာ်န့ၣ် အိၣ်မ့ၢ်သ့န့ၣ် ဂ့ၤဒိၣ်ကတၢၢ်လီၤ ဒီပုၢ်ဝဲၢ် very good ယဲၢ် ကၠီၣ်တဲၣ်ကိးဝဲနီၤ ဂ့ၤဒိၣ်ကတၢၢ်, ဘၣ်မတၤဒ်လဲၣ်န့ၣ်, တၢ်လၢသုးလၢသံၣ်န့ၣ် ကဘၣ်အိၣ်လၢတၢ်ပၢတၢ်ပြးတၢ်ဒိကနၣ် တၢ်ကလုၢ်မ့ၢ်တလီၤဘၣ်မၤတသ့ဘၣ်, တၢ်ကလုၢ်မ့ၢ်လီၤမးမၤသ့, အဃိသတးန့ၣ် မ့ၢ်တၢ်ဂ့ၢ်တခါလၢအဂ့ၤဒိၣ်မးလၢ ပတဘၣ်ဆိကမိၣ်ဒီး အဝဲ ပတဲယၤလဲၣ်နီၤ သူၣ်ဟ့သးဟ့ ပသုးခိၣ်အဲၣ်စ့ဝါ ဒီးအသုးမုၢ်သံၣ်ဘိလၢအက့ၤလီၤလၢ KNLA ဘၣ်နီၤ, အဝဲန့ၣ်မ့ၢ်တၢ်လၢအဂ့ၤ တၢ်ပနီၣ်လၢအဂ့ၤတခါ လၢကန့ၢ်ဖီၣ်လီၤက့ၤစု, နဆိကမိၣ်ဝဲဒီပုၢ်ဝဲၢ် နဆိကမိၣ်ဝဲ ဒုၣ်ဒါပယီၤမ့ၢ်ဟဲဆီၣ်သနံး နဆိကမိၣ် အဝဲ KNLA ကီၢ်သူလ့ၤသုးမုၢ်ဒိၣ်တတြီဆၢဘၣ်န့ၣ်, ခွံတလၢ်, အဝဲကညီတၢ်ထူၣ်ဖျဲးသုးမုၢ်ဒိၣ်တတြီဆၢဘၣ်န့ၣ် တြီဆၢဒၣ်ဃီ မတၤတဂၤလဲၣ် တူၢ်ကဲကဲနီၤ, ပပှၤကလုာ်, ပပှၤကညီပထံဖိကီၢ်ဖိ ပပှၤကမျၢၢ်, ပဘၣ်ခုကယာ်, မၤဝဲဒၣ်ဃီ, လီၤတံၢ်လီၤဆဲးလီၤ. အဃိသတးန့ၣ် ဆိကမိၣ်သးတယံာ်ဘၣ် ဆူမဲာ်ညါန့ၣ် ပှၤကနၢ်ပၢၢ်က့ၤဝဲသုးခိၣ်တဂၤအံၤ လၢက့ၤမၤသကိးက့ၤတၢ် ဒီးခါဆူညါနကထံၣ်ဘၣ်တၢ်ဟူးတၢ်ဂဲၤ, တမ့ၢ်ထဲသုးခိၣ်တဂၤဘၣ် သုးခိၣ်အါဂၤ, တၢ်ကရၢကရိအါဖုၣ် အကရၢကရိအါတလၢအဃိသတးန့ၣ် ပယီၤန့ၣ် ဆဲးတိနၤညီ, ပယီၤန့ၣ် မၤလီၤဖးနၤညီ, နမ့ၢ်အိၣ်ကွၢ်တပိတလိၣ်ပဒဲတဒုန့ၣ် ညီကၢ်ကံၤဘီၣ်သိၣ်အီၣ်နၤညီ, နမ့ၢ်အိၣ်ကွၢ်တဖှိၣ်ဒိၣ်န့ၣ် အဝဲန့ၣ် ဒုၣ်ဒါနာ်က့ထံၣ်ဝဲလၢနအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဃိန့ၣ် ကဟဲမၤကလီကလီနၤန့ၣ် မၤဝဲတသ့စ့ၢ်ကီးဘၣ်န့ၣ်လီၤ. အဃိသတးန့ၣ် လၢတၢ်န့ၣ်အဃိန့ၣ် ယတဲသ့ပှဲၤန့ၣ်လီၤ. ယတဲအါနီၣ်န့ၣ် တဲတဘၣ်တဲတပူၤဘၣ် နီၢ်ကီၢ်ဒုးမ့ၢ်တဲဒုးအဘၣ်မး အသ့မး နာ်က့ယတဲလၢယအိၣ်လၢတၢ်ခၢၣ်သးလိၤလိၤလီၤ. ဒီပုၢ်ဝဲၢ်သ့ၣ်နီၤ မ့ၢ်ကမၣ်ဒီး သးထီၣ်နကၠီဒံၣ်နိတဂ့ၤ မ့ၢ်တမံၤတမံၤ comment တစဲးဖိ တမ့ၢ်လၢယဃူထီၣ်ဃူလီၤ ယတဲတၢ်ယဃူထီၣ်ပှၤနီတဂၤဘၣ်. ကီၢ်သူလ့ၤသုးမုၢ်ဒိၣ်မ့ၢ်ပှၤလၢအဒူအဃိၤ ဒုးဖျိးဝဲဒုၣ်ဒါပယီၤ ဒီဒူၣ်ဒီထၢ ဒီး KNLA ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ပှၤလၢကဟုကယာ်က့ၤထံဖိကီၢ်ဖိ လၢသုးက့ယဲၢ်တပၤ ဒုးတၢ်ဆူၣ်ဆူၣ် လၢတၢ်ဒုးထီၣ်လၢသုးက့လွံၢ်ဒီး ဒုးတၢ်ဆူၣ်ဆူၣ်န့ၣ်လီၤ. အဃိသတးလၢတၢ်ဆီတလဲသးအံၤန့ၣ် လၢ 2024 ပူၤန့ၣ် ကကဲထီၣ်ဝဲတၢ်ပနီၣ်လၢအဂ့ၤတခါလၢယဆိကမိၣ်နီၤ လၢကညီသ့ၣ်တဖၣ်န့ၣ် ကန့ၢ်ဖီၣ်လီၤက့ၤအစု ဒီးကမၤက့ၤတၢ်လီၤတံၢ်လီၤဆဲး လၢကညီကီၢ်စဲၣ်တကပၤ ကန့ၢ်ပၢလီၤက့ၤဘၣ်သး တကးဒံးဘၣ် ကန့ၢ်က့ၤတၢ်သဘျ့ ကန့ၢ်တၢ်သဘျ့လၢ ကီၢ်ပယီၤဒီတဘ့ၣ်ညါဒီး ပတဲတဘူၣ်ဘၣ်န့ၣ် ကန့ၢ်က့ၤတၢ်သဘျ့လၢကညီကီၢ်စဲၣ်ခဲလၢာ်လၢကညီဖိ အတၢ်အိၣ်တၢ်ဆိးအလီၢ်န့ၣ် ကပၢပြးလီၤဒၣ်အသး ကရဲၣ်ကျဲၤဒၣ်ဝဲတၢ်ခဲလၢာ်ခဲဆ့ ကအိၣ်ဒီးအသုးမုၢ်သံၣ်ဘိ လီၤဆီဒၣ်တၢ်ခဲလၢာ်ခဲဆ့ အဝဲန့ၣ်မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢက့ၤဘၣ်ပပှၤကလုာ်ပှၤကညီသ့ၣ်တဖၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. မ်နံၣ်ထီၣ်သီ အတၢ်နၢၤဒုၣ်နၢၤဒါ အတၢ်မၤန့ၢ်အီၣ်ကဲ အတၢ်အိၣ်ဆူၣ်အိၣ်ချ့ဒီးအတၢ်အီၣ်ကုးအီပှဲၤကလီၤဘၣ်လၢယသုးမုၢ်သံၣ်ဘိ ယကညီဒီကလုာ်သုးမုၢ်သံၣ်ဘိမ့ၢ်ဂ့ၤ, ယကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ဒီးသုးမုၢ်တဖုဂ့ၤတဖုဂ့ၤလၢဖီၣ်လီၤစုဒီး အဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ကဘၣ်မုာ်ဘၣ်ခုၣ် ကပူၤဒုၣ်ပူၤဒါ ဒီးကနၢၤဒုၣ်နၢၤဒါ ကတုၤဒၣ်ဝဲလၢတၢ်မၤနၢၤအဖီတၢၢ် မ့ၢ်ယတၢ်ဆၢက့ၤဘၣ် ယပှၤကလုာ် ဒီးယသုးမုၢ်သံၣ်ဘိသ့ၣ်တဖၣ် လၢယသးဒီဖျၢၣ်ပှဲၤဒီးတၢ်ယူးယီၣ်ပာ်က့ၤအါန့ၣ်လီၤ. တၢ်ဘျုး.